ကဲ, ဂီၤနံၤဟါနၤလၢအဂ့ၤ သမူသကိး, ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တဂီၤညါအံၤ ပကနၢ်ဟူဘၣ်တၢ်ကစီၣ်လၢအမုာ်ဖးဒိၣ် ကအိၣ်ဝဲဒၣ်တယုၢ်ဖိခံယုၢ်ဖိန့ၣ်လီၤ. ဒီးတၢ်ကစီၣ်လၢအဂုၤအဂၤဟီဒီး ကအိၣ်ဝဲတနီၤစ့ၢ်ကီး, လၢလီၤသူၣ်အုးသးအုးဟီဒီး ကအိၣ်စ့ၢ်ကီးတနီၤန့ၣ်လီၤ. တၢ်ကစီၣ်လၢယအဲၣ်ဒိးတဲအီၤတဂီၤညါဟီန့ၣ် တၢတၢတခါန့ၣ် အဝဲဖးမဟါတနံၤန့ၣ် အဝဲ ရၢၢ်ခၢၣ်ခးဘၣ်ဝဲဒၣ်ပယီၤကဘီယူၤကဒီတဘ့ၣ်လံ. တၢတခါ, ဒီးခံခါတခါန့ၣ် အဝဲ ပယီၤအသုးလၢမဟါကိၣ်ယတဲလီၤမၢ် 500 တၢ်ဂ့ၢ်တၢ်ကျိၤဒီးအတၢ်ပိာ်ထွဲအခံ ပဖီၣ်န့ၢ်အီၤတနီၤလံ. ဒီးတၢ်ဂ့ၢ်သၢခါတခါန့ၣ် လၢတီၢ်ကိး လၢရၢၢ်ခၢၣ်န့ၣ် အဝဲ ပယီၤ ကဟ့ၣ်လီၤအသးခဲလၢာ်ဃုာ်ဒီးသုးအဟံၣ်ဖိဃီဖိန့ၣ် ကအိၣ်ဝဲဒၣ်ပှၤ 700 ဃၣ်ဃၣ် ဒီး တၢ်ဂ့ၢ်တၢ်ကျိၤလၢအဂၤဒီး အမ့ၢ်ကမ့ၢ်ဝဲဒၣ်ဒ်သိး ဆူမဲာ်ညါတခါန့ၣ် အဝဲ KNDO အပှၤန့ၣ်ဒီး PDF မၤသံအီၤတဂၤ, ဒီးသၢခါတခါန့ၣ် ဘၣ်ဆူမဲာ်ညါတခါန့ၣ် အဝဲ BGF 1014 အသုးရ့ၣ်ခိၣ်သုးကမီၤဆံး အဲၣ်ဒိးဆီထီၣ်ဝဲဒၣ်အသုးကလၢၤလၢ သုးက့ယဲၢ်အသီန့ၣ်သၢဖျၢၣ် အိၣ်ဒီးတၢ်ရဲၣ်တၢ်ကျဲၤ, ဒီးဆူညါတခါန့ၣ် ကမ့ၢ်ဝဲဒၣ် ပယီၤအသုး ဘၣ်ဃးလၢပှၤထုးထီၣ်ဝဲဒၣ် လံာ်လဲၢ်ဒ်သိးလၢအဝဲန့ၣ်န့ၣ် ထုးထီၣ်ဝဲဒၣ်လံာ်လဲၢ်ဒ်သိးလၢ ပှၤကဖီၣ်ဝဲဒၣ်မ့ၢ်အီၤလဲၢ်အဂီၢ်န့ၣ် အဝဲစံးဝဲဒၣ်လၢတၢ်ဝဲန့ၣ်န့ၣ် လ့ၤတက့ၢ်တၢ်မ့ၢ် တၢ်ကဲထီၣ်အသးတသ့ဘၣ် အဂ့ၢ်အကျိၤ, ဒီးတၢ်ဂ့ၢ်တၢ်ကျိၤအဂုၤအဂၤ အတၢ်ပိာ်ထွဲတနီၤန့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ်လီၤ. တၢ်ဂ့ၢ်တၢတၢတခါန့ၣ် အဝဲယဟံးန့ၢ်လၢပယီၤ Telegram ပူၤ ကွဲးလီၤဝဲဒၣ်ဖဲမဟါမုၢ်ဟါလီၤန့ၣ်လီၤ. အဝဲကွဲးဝဲဒၣ်လၢ ဖဲမဟါန့ၣ် လၢအါမၠိနဲၣ်အပူၤန့ၣ် ဒ်သိးပယီၤအသုးန့ၣ် အဝဲကလဲၤဆှၢအါထီၣ်ဝဲဒၣ်အသုးလၢ နပခ မ့ၢ်နီၤ, နပခ မ့ၢ်န့ၣ် နပခ န့ၣ် အဂီၢ်န့ၣ် လဲၤဝဲဒၣ်ကဘီယူၤန့ၣ်လွံၢ်ဘ့ၣ်, လဲၤဝဲဒၣ်လၢပကတဲလၢ helicopter န့ၣ်လွံၢ်ဘ့ၣ်, ဘၣ်ဆၣ်န့ၣ်သုးလဲၤဝဲဒၣ် helicopter လွံၢ်ဘ့ၣ်န့ၣ် သုးရ့ၣ်တဘ့ၣ်မးတအိၣ်ဘၣ်, ကအိၣ်ဒၣ်ဖဲလွံၢ်ဘ့ၣ်န့ၣ် ကအိၣ်ဒၣ်ဖဲပှၤ 60 70 ထဲန့ၣ်လီၤ. နာ်က့န့ၣ် လဲၤဝဲဒၣ်န့ၣ် ကၠီၣ်လီၤဝဲဒၣ်ချုးဝဲဒၣ် သၢဘ့ၣ်, ဒီးအဝဲခီပညီန့ၣ် တ့ၢ်လီၤဝဲဒၣ်ပှၤကညီချုးဒၣ်သၢဘ့ၣ်န့ၣ်လီၤ. မ့မ့ၢ်လါနံၤတဘ့ၣ်န့ၣ် လဲၤဝဲဒၣ်ဒီး အဝဲ ခီပညီလဲၤဝဲဒၣ်ဒီး လဲၤဝဲဒၣ်ကၠီၣ်လီၤတချုးဒံးဘၣ် AA ခးအီၤဒီး အဝဲန့ၣ် ပကတဲလၢအဝဲ ဘၣ်ဒိဝဲဒၣ် ဒီးဟဲက့ၤကဒါဝဲန့ၣ်လီၤ. ဒီးအဝဲ တၢ်ဂ့ၢ်တၢ်ကျိၤတခါန့ၣ် အဝဲယဟံးန့ၢ်လၢ Telegram ပယီၤ Telegram ပူၤ ကွဲးလီၤဝဲဒၣ်န့ၣ်လီၤ. ဒီးကွဲးဝဲဒၣ်ဒ်ဆူမဲာ်ညါတခါန့ၣ် ကွဲးဒၣ်ဒ်လဲၣ်န့ၣ် ခီဖျိလၢပယီၤ အသုးမုၢ်ဒိၣ်မ့ၢ်နီၤ, သုးမုၢ်ဒိၣ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်တဖၣ် လီၤဆီဒၣ်တၢ်လၢ မ့ၢ်ဆံးအူ ကိၣ်သဲး ကၠီစွၤ စနိခွံ အဝဲသ့ၣ်တဖၣ်န့ၣ် တဲဝဲဒၣ်န့ၣ် တလီၢ်လီၢ်လၢ ခီပညီသးပှၢ်န့ၣ် တၢ်မဒီၣ်န့ၣ် တဟးထီၣ်ဆှံဝဲဒၣ်တၢ်လီၢ်န့ၢ်ဝဲဒၣ်လၢန့ၣ်လၢန့ၣ် နီၢ်နီၢ်ဟီန့ၣ်တမ့ၢ်ဘၣ်, တဟးဆှံန့ၢ်ဝဲဒၣ်တၢ်လီၢ်အဂၤဝံၤဒီးအဲၣ်ဒံးထီၣ်ဝဲ ဒီးအဝဲန့ၣ်မၤကဒၢဝဲဒၣ်ပှၤမ့ၢ်န့ၣ်လီၤ. နီၢ်နီၢ်တခီလၢသုး လၢတၢ်အိၣ်သးအဖီခိၣ်န့ၣ် ဒ်သိးလၢအါမၠိနဲၣ်န့ၣ် တမ့ၢ်လၢတၢ်ညီကးကံလၢအဂီၢ်ဘၣ်န့ၣ် အဝဲတဲဝဲဒၣ်န့ၣ်လီၤ. ခဲအံၤ သုးသ့ၣ်တဖၣ်က့ၤပာ်ဖှိၣ်လိာ်အသးလၢပကတဲလၢ ဌာနချုပ် ပကတဲက့ၤပာ်ဖှိၣ်လိာ်အသးလၢ ဌာနချုပ် ဒီးအဝဲန့ၣ် က့ၤဒုးသကိးတၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကတဲလၢ အကးက့တနီၤန့ၣ် လီၤဝဲဒၣ်လၢ AA အစုပူၤလံ, ဒီးအကးက့တနီၤန့ၣ် AA န့ၢ်ဝဲဒၣ်လံန့ၣ်လီၤ. အဃိသတးန့ၣ်ဒီး ပှၤကွဲးဒၣ်ဒိၣ်န့ၣ်ဒီး အဝဲဆိၣ်လိာ်ထုလိာ်အသး လၢ Telegram ပူၤကယၤမးနီၤ. အဃိသတးန့ၣ်ဒီး ပှၤကဟီၣ်ခိၣ်ဖိဒုးဒ်လီၤန့ၣ်တသၢ မ့ၢ်တဆိၣ်လိာ်အသးတဖု ဆိၣ်လိာ်အသးတဖုလီၤ. အဝဲသ့ၣ်နာ်က့န့ၣ် ကဲနာ်ပဒိၣ်တဖုန့ၣ် အဝဲတၢ်ဘၣ်ဂံာ်ဂူာ်ဒီးတၢ် ပကတဲလၢတၢ် အ့ၣ်လိာ်တိနါသးန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲကွဲးဖျါထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ဆူမဲာ်ညါတခါန့ၣ် ဖဲမဟါန့ၣ် ယတဲဝဲဒၣ်လၢ တၢ်ဂ့ၢ်တၢ်ကျိၤဝဲဒၣ်တခါန့ၣ် အဝဲယဟံးန့ၢ်အီၤလၢ Telegram ပယီၤ Telegram ပူၤလီၤ. ဖဲမဟါကိၣ်န့ၣ် ယတဲဝဲဒၣ်လၢ ပယီၤသုးကျိၤလဲၤဝဲဒၣ်ပှၤ 600 တခါအတၢ်ဂ့ၢ်တၢ်ကျိၤန့ၣ် ဟဲဖျါထီၣ်ဝဲဒၣ်လၢပယီၤ Telegram ပူၤ ကွဲးလီၤဝဲဒၣ် မ့မ့ၢ်လၢတၢ်ကစီၣ်အဂုၤအဂၤခီဒုးတကွဲးဒံးဝဲဒၣ်နီတပူၤဘၣ်. နပယီၤ Telegram ပူၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ် ကွဲးလီၤဒၣ်ပယီၤပှၤ 5600 န့ၣ် ခီပညီန့ၣ် သံကွံာ်ဝဲဒၣ်ဖဲန့ၣ်ပှၤ 100 ဘျဲၣ်လံ ဒီးကအိၣ်တ့ၢ်ဝဲဒၣ် ပှၤ 500 ကပိာ်ကပၤဖဲန့ၣ် ဒီးဘၣ်ဒိဘၣ်ထံးတနီၤ. ဘၣ်ဆၣ်သနာ်က့ဖဲမဟါတနံၤန့ၣ် အဝဲခီဖျိလၢ AA သ့ၣ်တဖၣ်ဒုးအီၤ ဒီး PDF သ့ၣ်တဖၣ်ဒုးအီၤ အဃိသတးန့ၣ်န့ၣ် အဝဲ ခီပညီဟ့ၣ်လီၤကွံာ်အသးမ့ၢ်နီၤ, ဟ့ၣ်လီၤကွံာ်အသးဆူ AA အစုပူၤန့ၣ် ပှၤ 200 အကပိာ်ကပၤ, 200 ကပိာ်ကပၤဒီး ပှၤလၢအအိၣ်တ့ၢ်ဝဲဒၣ် 300 သ့ၣ်တဖၣ်န့ၣ် 300 ကပိာ်ကပၤသ့ၣ်တဖၣ်န့ၣ် စံၣ်ထီစံၣ်လီၤတၢ်လၢ ကုၢ်ပူၤပှၢ်ပူၤလၢအဝဲန့ၣ် ယိမး ပကတဲလၢရခၢၣ်အကစၢၢ်တိၢ်အလိၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ ပယီၤအကစၢ်ကွဲးဝဲလၢ Telegram ပူၤ ကွဲးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် စံးဝဲဒၣ်လၢ အဝဲဒ်ပကတဲဒ်သိး နခခ အဝဲန့ၣ် ဒ်သိး တဲမူမ့ၢ်ဂ့ၤ, မကွ့တဲတဲမူမ့ၢ်ဂ့ၤ, ဒီးတၢ်မၤဆံးဆံးတဲမူမ့ၢ်ဂ့ၤ, ဒီးလၢစ့ကၠီမူမ့ၢ်ဂ့ၤ, ဒီးအဝဲန့ၣ် ခီပညီ စ့ကၠီမူမ့ၢ်ဂ့ၤ, ဒီးဒ်သိးလၢပှၤလၢလဲၤတီခိၣ်ရိၣ်မဲသ့ၣ်တဖၣ်န့ၣ် မ့ၢ်က့ၤဒၣ်လဲာ်န့ၣ် ကြၢးလၢတၢ်ဟံးအီၤအဂ့ၢ်အဝီန့ၣ်လီၤ. ဒီးတကးဒံးဘၣ်န့ၣ် စံးဝဲဒၣ်လၢပှၤလဲၤတၢ်အကျါန့ၣ် ကပာ်ဃုာ်ဝဲဒၣ်ဒီးပှၤလၢဆဲးကျၢဒီးဒုၣ်ဒါတနီၤ, ဒီးဆဲးကျၢဒီး အဝဲန့ၣ်န့ၣ် ပကတဲလၢဆဲးကျၢဒီး AA တနီၤန့ၣ်နီၤ အဲၣ်ဒိးတဲဝဲန့ၣ်. ဘၣ်ဆၣ်သနာ်က့န့ၣ် ကါလၢလဲၤထီၣ်ဝဲဒၣ် 26 ခိၣ်န့ၣ် ပကတဲ အဝဲကွဲးအီၤန့ၣ် ဖျါဒ်သိးလၢ ခီပညီကါ 26 ခိၣ်န့ၣ် ခီပညီပှၤမၤဟးဂီၤလၢာ်လံ အိၣ်တီၢ်ဝဲဒၣ်လၢ အကစၢ်ဒီးစံးထီစံးလီၤဝဲဒၣ်လီၤ. မ့မ့ၢ်လၢကါခီန့ၣ် အိၣ်ဝဲဒၣ် အခိၣ်ပှဲၤန့ၣ်ဒီး ပကတဲလၢ ဟးဂီၤဝဲဒၣ်ဒီးကအိၣ်ဝဲဒၣ်လၢကျဲပူၤလီၤ. ကစၢ်ဟီဒီးကစံးတနီၤဒီးကဟ့ၣ်လီၤအသးတနီၤန့ၣ် အဝဲတၢ်ကစီၣ်န့ၣ် ဖျါထီၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်ကွဲးလီၤဒၣ်ဖဲမဟါတနံၤ, ဒီးဒ်န့ၣ်အသိးလီၤ. ဆူမဲာ်ညါတခါတၢ်ကစီၣ်အီၤန့ၣ် ယဟံးန့ၢ်လၢ People Spring အပူၤ ပယီၤအသုး လၢအအိၣ်ဝဲဒၣ်ဖဲတီၢ်ကိးသ့ၣ်တဖၣ်န့ၣ် နခခ 5 မ့ၢ်နီၤ, အဝဲန့ၣ် တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တီၢ်ကိးန့ၣ် အဝဲပယီၤသုးက့ၤအသးလၢာ်လံ, ဒီး အဝဲန့ၣ်တကးဒံးဘၣ်န့ၣ် ပယီၤန့ၣ်ဟ့ၣ်လီၤအသး တနီၤန့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် သုးရ့ၣ်လၢအအိၣ်တ့ၢ်ဝဲဒၣ်ဖဲန့ၣ်ခံဘ့ၣ်န့ၣ် အဝဲ က့ၤဟ့ၣ်လီၤအသးလၢ ပကတဲလဲၣ် က့ၤဟ့ၣ်လီၤအသးလၢ အဝဲ AA အစုပူၤလံန့ၣ်လီၤ. ဒီးပယီၤသုးရ့ၣ်ခံရ့ၣ်န့ၣ် က့ၤဟ့ၣ်လီၤအသးဒီး အဝဲမ့ၢ်လၢသုးရ့ၣ်ခိၣ်ဟ့ၣ်လီၤတၢ်ကလုၢ်အဃိသတးဒီး ဘၣ်က့ၤဟ့ၣ်လီၤအသးန့ၣ်လီၤ. က့ၤဟ့ၣ်လီၤအသးဒီးပှၤလၢအတက့ၤဟ့ၣ်လီၤအသးသ့ၣ်တဖၣ်ဒီးစံးဝဲဒၣ် ဒီးအဝဲန့ၣ် AA လိၤအီၤအဖၢဒ်န့ၣ်လီၤန့ၣ် အဝဲတၢ်ကစီၣ် ကွဲးဖျါထီၣ်ဝဲဒၣ်ဒ်န့ၣ်, ဒီးပယီၤအသုးလၢအက့ၤဟ့ၣ်လီၤအသးသ့ၣ်တဖၣ်န့ၣ် ဟံၣ်ဖိဃီဖိဒီးသုးမုၢ်သံၣ်ဘိန့ၣ် ဒီးပှၤဘၣ်ဒိဘၣ်ထံးခဲလၢာ်န့ၣ် ပှၤပာ်ဖှိၣ်ဝဲဒၣ်န့ၣ် ကအိၣ်ဝဲဒၣ်ပှၤ 700 န့ၣ်လီၤ. နာ်အံၤ AA ဟီဒီး အဝဲ တဲဃာ်အီၤမ့ၢ်နီၤ လၢတၢ်မဲာ်ညါလၢတၢ်ဘိးဘၣ်သ့ၣ်ညါလၢဟ့ၣ်လီၤသုသး သုမ့ၢ်တဟ့ၣ်လီၤသုသးဒီး ပကမၤသုလီၤမ့ၢ်နီၤ. နာ်က့န့ၣ် ပယီၤသုးတနီၤနီၤခီန့ၣ် အဲၣ်ဒိးတိၢ်သံအသး အဲၣ်ဒိးမၤဝဲန့ၣ်အိၣ်, ဘၣ်ဆၣ်ဒီးတနီၤနီၤခီန့ၣ် စံးဝဲဒၣ်လၢ ခီပညီတနီၤနီၤခီန့ၣ် စံးဝဲဒၣ်လၢပက သုမ့ၢ်စးအီၣ်တၢ်ဒုးတၢ်ယၤန့ၣ် ပကဟ့ၣ်လီၤပသးလီၤ. ပတအဲၣ်ဒိးပဘ့ၣ်ဆါဘၣ်, ပတအဲၣ်ဒိးတိၢ်သံပသးဘၣ်, ပတအဲၣ်ဒိး ခီပညီ မၤလၢာ်ဂီၤပတၢ်ဆၢကတီၢ်မး တလဲလဲလၢပကဘၣ်ရှုလီၤ. အတၢ်ဟီန့ၣ် အတၢ်အိၣ်သးန့ၣ် ဖျါဒ်န့ၣ်, လၢအတၢ်ဟ့ၣ်လီၤသးဒ်န့ၣ်အဃိသတးန့ၣ် ပယီၤအ Telegram အပူၤလၢအကွဲးဝဲဒၣ်လၢ ဘၣ်ဃးတၢ်ဂ့ၢ်တၢ်ကျိၤဝဲန့ၣ် ကွဲးဖျါအီၤစ့ၢ်ကီးဝဲဒၣ် ပှၤဟ့ၣ်လီၤအသးန့ၣ် ခီဖျိလၢတၢ်ကီတၢ်ခဲဒီးကအိၣ်ကွၢ်ဆၢၣ်မဲာ် တၢ်ကီတၢ်ခဲဒီးကအိၣ်တပၤ, ခံခါတခါဒီးအဝဲန့ၣ်န့ၣ် ခီဖျိလၢ အဝဲအသုးရ့ၣ်ခိၣ်သုးရ့ၣ်နၢ်သ့ၣ်တဖၣ်တကျၢၤတနူၤ ဒီးတတုၤလီၤထီၣ်ဘး, ဒီးပကတဲလၢ အဝဲဟ့ၣ်လီၤအသးန့ၣ် တၢ်ဂ့ၢ်ဒုးကပာ်ဝဲအကလုာ်ကလုာ်မး ကွဲးလီၤဝဲဒၣ်ဒ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ် ဒ်သိးတီၢ်ကိးန့ၣ် တၢ်လီၢ်တနီၤအါတက့ၢ်န့ၣ် ပယီၤသုးန့ၣ်ခဲအံၤန့ၣ် ခးဝဲဒၣ်ကဘီယူၤန့ၣ် လဲၤခးဝဲဒၣ်တၢ်လၢကဘီယူၤအါမ့ၢ်ဂ့ၤ, တီၢ်ကိးမ့ၢ်ဂ့ၤ, ဒီးမီၢ်တီမ့ၢ်ဂ့ၤ, စကခ 5 န့ၣ်နီၤ, အဝဲ လဲၤခးဝဲဒၣ်န့ၣ် ကယဲၢ်မုၢ်ဟံၣ်ဃီသ့ၣ်တဖၣ်န့ၣ် အူထီၣ် ပကတဲလၢဟးဂူာ်ဟးဂီၤဝဲဒၣ်ခဲလၢာ်ဃၣ်ဃၣ်န့ၣ် ပတဲသ့လီၤမ့ၢ်နီၤ. အဃိသတးန့ၣ်ဒီး ပှၤလၢဟ့ၣ်လီၤသးသ့ၣ်တဖၣ်ဒီး ကဘၣ်ရၢၢ်ခၢၣ်ကဘၣ်ဆှၢခူသူၣ်အီၤသ့နီၤ, နမ့ၢ်တဆှၢဒီးနပာ်ဖဲန့ၣ်ဒီး တစိၢ်ဖိနသံလၢာ်လီၤ. အခီန့ၣ် မၤဝဲဘၣ်လီၤမ့ၢ်နီၤ, တၢ်လၢပအဲၣ်ဒိးတဲန့ၣ် အဝဲန့ၣ်ဘၣ်ဃးဒီးစ့ၢ်ကီးတၢ်ဂ့ၢ်တၢ်ကျိၤ, ဒီးဒ်န့ၣ်အသိးန့ၣ် ဆူမဲာ်ညါ တၢ်ကစီၣ်တခါန့ၣ် ယဟံးန့ၢ်အီၤလၢအဝဲ KIC အပူၤ, တဲဝဲဒၣ်လၢ KNDO သုးရ့ၣ် 7 လၢသုးက့ 4 အပူၤန့ၣ်ဒီး ပကတဲလၢ မ့ၢ် PDF မၤသံဝဲဒၣ်အီၤ KNDO အပှၤတဂၤန့ၣ်လီၤ. ဒီးလၢ KNDO တၢ်မၤသံအပှၤဒ်န့ၣ်အဃိသတးန့ၣ်န့ၣ် KNDO အပှၤဘၣ်မူဘၣ်ဒါတဖၣ် စံးဝဲဒၣ်လၢ တၢ်ကြၢးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လီၤတံၢ်လီၤဆဲး ဒီးတၢ်ကြၢးဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ လီၤတံၢ်လီၤဆဲးန့ၣ်လီၤ. ဘၣ်မနုၤလဲၣ်န့ၣ် ပှၤတဂၤန့ၣ် အတၢ်ကမၣ်ဒ်လဲၣ်ဒ်လဲၣ်န့ၣ် ပှၤတသ့ၣ်ညါအဂ့ၢ်အကျိၤဘၣ် ဒီးအိၣ်ဒၣ်လၢ မ့ၢ် PDF သ့ၣ်တဖၣ် လဲၤကွဲအီၤ လဲၤကွဲဒီးတုၤလၢအလဲၤဘျီဒီး အဝဲပှၤမၤသံအီၤ ပှၤတပျၢ်ကွံာ်အီၤဘၣ်, ပှၤမၤသံကွံာ်အီၤန့ၣ်လီၤ. အဝဲတၢ်အိၣ်သးခီန့ၣ်ဒ်န့ၣ် လၢ တၢ်မၤသံတခါအံၤအဖီခိၣ်အီၤဒီး တၢ်ကစီၣ်ခီဒီး ဟးထီၣ်ဒၣ်လၢ KIC အပူၤ ဘၣ်ဆၣ်သနာ်က့န့ၣ် တၢ်သံအက့ၢ်အဂီၤဒ်လဲၣ်, ဒီးတၢ်ဂ့ၢ်တၢ်ကျိၤမနုၤလဲၣ်, အ့ၣ်လိာ်တိၢ်နါသးလၢမနုၤလဲၣ်ခီဒီး အဝဲတဖျါထီၣ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲနၢ်ဟူ တၢ်ပယီၤကျိာ်ဒုးအိၣ်လံမ့ၢ်နီၤ. ဆူမဲာ်ညါတခါ တၢ်ကစီၣ်တခါ ယဟံးန့ၢ် Salween Press အပူၤ ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. ကွဲးလီၤဝဲဒၣ်ဖဲမဟါတနံၤန့ၣ် ဒ်လဲၣ်န့ၣ် အဝဲ ကွဲးလီၤဝဲဒၣ်လၢ အဝဲ BGF သုးရ့ၣ် ခီပညီသုးခိၣ် 1014 လၢအမ့ၢ်သုးခိၣ်မီၤဆံန့ၣ် အပှၤလၢအတီခိၣ်ရိၣ်မဲဝဲဒၣ် သုးဒ့ခိၣ်လၢသုးခိၣ်မီၤနံၤသ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤ လၢကတ့ထီၣ်က့ၤဝဲဒၣ် အစခါအသီ သၢဖျၢၣ်လၢသုးက့ 5 အပူၤန့ၣ်လီၤ. ဘၣ်ဆၣ်နာ်က့ဒ်လဲၣ်လီၤဟီန့ၣ် ခဲအံၤန့ၣ် တ့ထီၣ်ဒံးဝဲဘၣ်. အတၢ်ရဲၣ်တၢ်ကျဲၤဟီန့ၣ် အိၣ်ဝဲဒၣ်လၢ ကတ့ထီၣ်ဝဲဒၣ်ဝံၤ ဒီးကမၢဝဲဒၣ်ပယီၤအိၣ်န့ၣ်လီၤ. ဘၣ်ဆၣ်နာ်က့န့ၣ် ပှၤဃုသ့ၣ်ညါတၢ်ဖိစံးဝဲဒၣ်လၢ မ့ၢ်အတၢ်ပညိၣ်အိၣ်ဒ်လဲၣ် ကတ့ဝဲဒ်လဲၣ် ကတ့ဝဲအဆၢကတီၢ်ဖဲလဲၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးဘၣ်န့ၣ်လီၤ. ဘၣ်ဆၣ်နာ်က့ထဲတမံၤခီန့ၣ် အဝဲ ပှၤသ့ၣ်ညါလၢ ထဲတမံၤခီန့ၣ် ပှၤသ့ၣ်ညါလၢ အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကတ့ထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပယီၤအသုးလၢ အစံၣ်ဖျိဝ့ၤဝီၤဖဲမဟါ ပကတဲလၢမါထီန့ၣ် က့ၤစံၣ်လီၤ က့ၤစံၣ်ကက့ၤစံၣ်လီၤသုးအဝဲန့ၣ်န့ၣ် တီၢ်သိလိ ထွံၣ်သံအုၣ်အဂီၢ်မ့ၢ်နီၤ က့ၤစံၣ်လီၤဒီးပှၤခးအီၤ ဒီးတနီၤနီၤဒီး စံၣ်မကၠိစံၣ်မကၠါ အဘျီဒီးတအီၣ်ဘၣ်လၢမ့ၤတအီဘၣ်လၢထံဘၣ် ဒီးအိၣ် ဒီးတကးဒံးဘၣ်န့ၣ် သးဝံၤလီၤဒိအိၣ် တနီၤနီၤစံၣ်ဒၣ်လဲာ်န့ၣ် အကျိတပာ်လၢၤဘၣ်န့ၣ်အိၣ် ဖဲမဟါတနံၤန့ၣ် ပှၤခးအီၤသံအါထီၣ်ကဒီးလွံၢ်ဂၤ ခးသံအါထီၣ်ကဒီးလွံၢ်ဂၤဒီး မၤန့ၢ်ကဒါအါထီၣ်ဝဲဒၣ်အကျိန့ၣ် ခံခိၣ်မ့ၢ်နီၤ မၤန့ၢ်ကဒါအါထီၣ်ဝဲအကျိခံခိၣ် နာ်က့ဟီဒီး မ့ၢ်လၢာ်လံဧါ တလၢာ်လံဧါခီဒုးကယါတဘၣ်ဘၣ်. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢအစ့ၢ်ကီးလၢဟဲထီၣ်သ့ၣ်တဖၣ်န့ၣ် ခီဖျိလၢ KNLA KNDO PDF သ့ၣ်တဖၣ် တီခးအဃိသတးန့ၣ် အိၣ်ပတုာ်ဒၣ်ဖဲ ထံကဆီမဲဖဲန့ၣ်တခွံၣ်တခွီၣ်လီၤ. ထံကဆီမဲဖဲန့ၣ်တခွံၣ်တခွီၣ်လီၤ. နာ်က့လၢ တၢ်ကစီၣ်န့ၣ် စံးဒၣ်လၢတီၢ်သိလိန့ၣ် ပှၤစးထီၣ်တနံၤခံနံၤလံ. ဆူမဲာ်ညါဒုးတယံာ်ဘၣ်ဒုး ကနၢ်ဟူဘၣ်တမံၤမံၤလၢအသး. နာ်က့ဟီန့ၣ် မ့မ့ၢ်လၢ ဖးပူၤဃီန့ၣ် အခံကၠိၣ်ကဖီထီၣ်လံ. ဘၣ်မနုၤလဲၣ်န့ၣ် တၢ်အီၣ်တၢ်အီတတုၤလၢၤဘၣ်, ဒီးကဆှဲသွဲၣ်ဒီးမတၤမတၤဒီးတတုၤလၢၤဘၣ်, ဒီးကဆှဲသွဲၣ်ဒီးမတၤမတၤဒီးတသ့လၢၤဘၣ်. အဃိသတးန့ၣ် တၢ်ဘၢၣ်စၢၤန့ၣ် လၢညါန့ၣ် အိၣ်ဘိဖဲကိးဆ့မးထီ, နတဘျီညါအံၤ လၢလီၤတီၢ်သိလီၤ, တီၢ်သိလီၤမ့ၢ်လီၤဘျီန့ၣ် လၢလီၤကတၢၢ်တံၢ်လီၤ. အန့ၣ်ဘျီဒုး မ့ၢ်ကါနဟဲတသ့ဘၣ် နဟဲလၢနခီၣ်ဒ့ဒုး အိၣ်တကဲးဖိဒံးမ့ၢ်နီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ဘၣ်ဃးလၢပကတဲလၢပယီၤသုးကျိၤ တၢ်တခါဟီန့ၣ် ယဟံးန့ၢ်အီၤလၢ အဝဲအစီၣ်ဟီန့ၣ် အိၣ်ဝဲဒၣ်ဖဲပယီၤ Telegram ပူၤလီၤ. စံးဝဲဒၣ်လၢ ဖဲမဟါန့ၣ် ဒ်သိးလၢအဝဲပှၤမၤကရံၣ်န့ၣ် ခးဝဲဒၣ်ပယီၤသံဝဲဒၣ် တၢ်မး ဆီဆီ လဲအီခး ခီၣ်ချ့သုးရ့ၣ် 80 သံဝဲဒၣ် ဒီဒူၣ်ဒီဂီၢ်ဒၣ် အသုးဒ့ခိၣ်အသုးရ့ၣ်ခိၣ် ကၠီဖံလံန့ၣ် အဝဲ ဟဲကဲထီၣ်အသးဒ်အံၤ ခီဖျိလၢအဝဲန့ၣ် ပှၤဆှၢန့ၢ်ပှၤတၢ်ကစီၣ်အိၣ် စံးဝဲဒၣ်န့ၣ်ဒ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီးသးကါဟီဒုးတုၤခဲအံၤန့ၣ် လၢဖဲခိၣ်မိၢ်ဘျဲန့ၣ် ကါလၢပကတဲလၢ ဆှၢတၢ်အီၣ်တၢ်အီ ဆှၢဝဲဒၣ်တၢ်ပီးတၢ်လီသ့ၣ်တဖၣ်တုၤလံ. ဘၣ်ဆၣ်သနာ်က့ဟီန့ၣ် ကါသ့ၣ်တဖၣ်န့ၣ် ဟဲတုၤဘၣ်ဆၣ်သနာ်က့န့ၣ် ခီပညီ Johnny ပျး ခီပညီန့ၣ် အဲၣ်ဒိးတဲ အိၣ်အပတီၢ်လၢအဂီၢ်လီၤမး. မ်ပှၤကနုာ်လီၤဆဲးဝဲဒၣ်ဆ့ၣ်မ့ၢ်ယွ့ ဖဲလဲၣ်တဘျီဒုး ပကယါတဘၣ်ဘၣ်မ့ၢ်နီၤ, အဝဲကယါတဘၣ်ဘၣ်. ဒီးနာ်က့တခါန့ၣ် တၢ်ဒုးတၢ်ယၤဒုးကဲအီၤဒီနံၤဒီနံၤလီၤမး. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲ ဒီးဒ်န့ၣ်အသိး PNLA PNA ဒီး PNO အပှၤလၢအမၤသကိးတၢ်ဒီးပယီၤသ့ၣ်တဖၣ်ဖဲစံၣ်ဆဲၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် ကိးမုၢ်နံၤဒဲး ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. ဒီးဖဲမဟါန့ၣ် အဝဲ သးလွံၢ်ထါ ကွဲးလီၤဝဲဒၣ်လၢ ပယီၤအသုး လၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ် ပိာ်လီၤအခံဒီး PNA အဃိသတးန့ၣ် အဝဲ ပကတဲလၢ KNDF ဒီးအဝဲန့ၣ်န့ၣ် မိၢ်ဘဲ PDF ဒီးအဝဲန့ၣ်န့ၣ် PNLA အဝဲန့ၣ်န့ၣ် ပအိၣ် National Liberation Army အဝဲ ပာ်ဖှိၣ်လိာ်အသးဒီးခးဝဲဒၣ် PNA ဒီး PNO အပှၤ ဒီး ပြည်သူ့စစ် အပှၤ သံဝဲဒၣ်ပှၤ 31 ဂၤန့ၣ် တၢ်ထၢအစရီပတီၢ်ဒီးတၢ်ပာ်ဖျါထီၣ်ဝဲဒၣ် တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးပာ်ဖျါထီၣ်က့ၤလၢ ပုၢ်ဝဲၢ်ကနၢ်ဟူဘၣ်ဝဲဒၣ် တၢ်ဒုးတၢ်ယၤ အတၢ်ရဲၣ်တၢ်ကျဲၤန့ၣ်လီၤ. နာ်က့န့ၣ် အိၣ်ဒံးတခါ အန့ၣ်ခါန့ၣ် တၢ်ကစီၣ်တခါန့ၣ် ပှၤတပာ်ဖျါဒံးအဃိသတး ပတဲတသ့ဘၣ်. အဝဲပယီၤတခါဒံးသံ ဖးအါညါ သံဒီးဘၣ်ဒိန့ၣ် ကထီၣ်ဘးပှၤညါလၢကယၤညါ နာ်က့တၢ်ကစီၣ် တပာ်ဖျါအီၤဒံးဘၣ်အဃိသတးန့ၣ် ပတတဲဘၣ်မ့ၢ်နီၤ. နာ်က့ကိးဒုးသုသ့ၣ်ညါလီၤ. မ့မ့ၢ်လၢလီပျံၤတၢ်မနုၤဒုးကအိၣ်န့ၣ်နီၤ အဝဲန့ၣ်ခီဒုးကွၢ်လၢခံတဆၢ တၢ်ကစီၣ်မ့ၢ်ဖျါလီၤဒီးပကတဲမ့ၢ်နီၤ. ဆူမဲာ်ညါတခါန့ၣ် ကအဲၣ်ဒိးပာ်ဖျါဝဲဒၣ်ဖဲမဟါတနံၤန့ၣ် ပှၤကိးဂၤဒဲးသ့ၣ်ညါလီၤ. မ့ၢ်အီၤလဲၣ်န့ၣ် ပှၤထုးထီၣ်ဝဲဒၣ် ဖါဝရါ လၢအဝဲန့ၣ်န့ၣ် ပှၤကဖီၣ် ICJ ကဖီၣ်အီၤမ့ၢ်တၢ်မနုၤဧါ ဒ်ဒံးဘၣ်မ့ၢ်နီၤ မၤကမူၤကမၣ်တၢ် ဒ်အံၤဒံးဘၣ်အဃိသတးန့ၣ်န့ၣ် လၢတၢ်ဂ့ၢ်တခါအံၤအဃိသတးန့ၣ် ပယီၤအလီၢ်ဘံၣ်ကွဲးလီၤဝဲဒၣ်လၢ Telegram အပူၤတခီဒုးကွဲးဝဲဒၣ်ဒ်လဲၣ်န့ၣ် စံးဝဲဒၣ်လၢ ပယီၤ ခီပညီပှၤကွဲးဝဲဒၣ်လံာ်ဝဲန့ၣ် မ့ၢ်ဒၣ်ဝဲတၢ်မၤခုဝဲဒၣ် အဝဲန့ၣ် သောင်းကျန်းသူ အသး ဒိးတဲ အကိးဝဲဒၣ်ကလုာ်ဒူၣ် ပှၤပၢၢ်ဆၢတၢ်ဖိ ဒီး PDF သ့ၣ်တဖၣ်လၢ သောင်းကျန်းသူ ဒီး NUG သ့ၣ်တဖၣ် နန့ၣ် ဘၣ်မနုၤဃိလၢ လ့ၤတက့ၢ် သးအၢၣ်လီၤလၢအဖီၣ်ဝဲဒၣ်တန့ၢ်ဘၣ်လဲၣ်န့ၣ် ဒ်သိးအဝဲန့ၣ်န့ၣ် ပကဟ့ၣ်အဒိလီၤ. ဒ်သိးအဝဲန့ၣ်န့ၣ် Russia အီၤဒီး ပှၤစွဲကလီအခိၣ်လီၤ. ဒီးအဝဲန့ၣ် အံၣ်စရ့လးအီၤဒီး အခိၣ်ဒီးပှၤစွဲကလီ ဒီးအဝဲန့ၣ် ပကတဲလၢ ပယီၤဒီးပှၤစွဲကလီ နပှၤတဖီၣ်နီတဖုဘၣ်. တဲဝဲဒၣ်လၢအိၣ်လၢအတၢ်မၤခုဝဲဒၣ်ဒ့ၣ်ဖိညၣ်ဖိအသး အတၢ်ဟံးဝဲဒၣ် action န့ၣ် တန့ၢ်နီတပူၤဘၣ်. ခီပညီတၢ်ဟံးဝဲဒၣ် action န့ၣ် တသ့နီတပူၤဘၣ်. ဒီးတၢ်မၤဝဲဒၣ်တၢ်တသ့နီတပူၤဘၣ်န့ၣ် မ့ၢ်ဒၣ်တၢ်မၤခုဒ့ၣ်ဖိညၣ်ဖိအသးလီၤန့ၣ် ကွဲးလီၤဝဲဒၣ်လၢ Telegram အပူၤန့ၣ်လီၤ. ဒီးဒ်န့ၣ်အသိး စံးစ့ၢ်ကီးဝဲဒၣ်လၢ တၢ်သ့ၣ်တဖၣ်န့ၣ်ဟီန့ၣ် မ့ၢ်ဒၣ်လၢ ပှၤလဲၤထုးထီၣ်ဝဲဒၣ်လံာ်လဲၢ်ဝဲန့ၣ်န့ၣ် မ့ၢ်ဒၣ်လၢ NUG အတၢ်ဖံးတၢ်မၤ NUG အတၢ်ထုးစုနဲၣ်ကျဲ NUG အတၢ်ဃ့ထီၣ် ဒီးကလုာ်ဒူၣ်ဖိသ့ၣ်တဖၣ်အတၢ်ဃ့ထီၣ် လၢကွၢ်ဝဲဒၣ်သးဘၣ်ဘၣ်ကံတမုာ်ဘၣ်အဃိန့ၣ်လီၤ. လၢတၢ်ဂ့ၢ်တခါအံၤဃီဒုဒီးမ့ၢ်ကဲဃဲၤလီၤ. ဘၣ်မနုၤလဲၣ်န့ၣ် ထံကီၢ်ခိၣ်နၢ်သ့ၣ်တဖၣ်ဒီး ပှၤထုးထီၣ်ဝဲဒၣ် ICJ ICC န့ၣ်တဘျုးဘ့ၣ်ညါ နာ်က့န့ၣ် တၢ်ဟံးအီၤလၢပကတဲလၢ action ဟီန့ၣ်အိၣ်ဒၣ် ပှၤမ့ၢ်ဟံးအီၤန့ၣ်ကအိၣ်ဒၣ်လၢ ပှၤမ့ၢ်ဟံးတၢ်ဟီန့ၣ် အါတက့ၢ်န့ၣ် US လီၤမ့ၢ်နီၤ. မ့မ့ၢ်ထံကီၢ်အဂၤဟီဒု တကနၣ်ဃုာ်ဒီးကီၢ်ပယီၤဒီး Russia ဒီး မ့မ့ၢ်အံၣ်စရ့လးဒီး Russia ဟီဒု အဝဲပကတဲလၢ super ဒီး မ့မ့ၢ်လၢကီၢ်ပယီၤဃီန့ၣ် ခီဖျိလၢ နပာ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် နပာ်ထီၣ်ဝံၤ နာ်က့န့ၣ် နကဘၣ်က့ၤဆၢတဲာ်လၢ veto မ့ၢ်နီၤ, တၢ်တမ့ၢ်လၢ General Assembly အတၢ်ဆၢတဲာ်ဘၣ်. အဝဲမ့ၢ်ဝဲဒၣ်လၢ veto အဃိသတးန့ၣ်န့ၣ် နကတီၣ်ထီၣ်ဒ်လဲၣ်တီတီ, ဒီးကစၢ်တဲဝဲန့ၣ်ဘၣ်လီၤ, နကတီၣ်ဒ်လဲၣ်တီတီ, နကတဲဒ်လဲၣ်တဲတဲ, နာ်က့ဒီး အဝဲ တမ့ၢ်တၢ်လၢတုၤလီၤဘၣ်နၤလီၤတံၢ်တၢ်ဃီ, ဘၣ်မနုၤလဲၣ်န့ၣ် တရူးသ့ၣ်တဖၣ်အိၣ်လၢလီၢ်ခံ Russia သ့ၣ်တဖၣ်အိၣ်လၢလီၢ်ခံ, ခီပညီန့ၣ် က့ၤသိဒၣ် veto ဖဲန့ၣ်ဒီး veto မ့ၢ်တြီဘျီဒီး veto ထံကီၢ်ယဲၢ်ဘ့ၣ်န့ၣ် မၤတၢ်တသ့ဒၣ်နီတမံၤဘၣ်. အဝဲန့ၣ်မ့ၢ်တၢ်မ့ၢ်တၢ်တီတခါစ့ၢ်ကီးလီၤ. အဃိသတးဒီး ဒ်လဲၣ်လီၤဃီန့ၣ် တၢ်လၢတၢ်မၤအိၣ်ဃီန့ၣ် ကဘၣ်မၤလီၤ. အဝဲသ့ၣ်အတၢ်မၤအိၣ်အ process အိၣ်ဒ်လဲၣ်ဒီး ကဘၣ်မၤဝဲ လၢ ပှၤကပၢၢ်ဆၢတၢ်ဖိသ့ၣ်တဖၣ်န့ၣ် ဖီတအိၣ်ဒ်လဲၣ် process အိၣ်ဒ်လဲၣ်ဒီး အရ့ဒိၣ်လၢနဘၣ်မၤလီၤမး, နမ့ၢ်ခိးတၢ်ဆၢကတီၢ်ဒိၣ်န့ၣ်ဒီး အတတုၤထီၣ်ထီၣ်ဘး ဒီးအတတုၤထီၣ်ဝဲဒၣ်နီတဘျီဘၣ်န့ၣ် အဝဲပတဲသ့လီၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ်က့ၤဝဲဒၣ်လၢ ICJ ICC အတၢ်ဂ့ၢ်တၢ်ကျိၤလၢကလိၣ်ဘၢလိာ်ကွီၢ်ဒၣ်ဝဲန့ၣ် မ့ၢ်အီၤလဲၣ်, အဃိသတးန့ၣ်လီၤ အဝဲန့ၣ်ဝဲဒၣ်လီၤဘံၤအီၤဒုးတဲဝဲဒၣ်ဒ်န့ၣ် အဃိသတးန့ၣ် ယပာ်ဖျါထီၣ်က့ၤန့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်န့ၣ် NUG အသမ္မတကြီး အကီၢ်ခိၣ်ကျၢၢ် တဲလီၤဝဲဒၣ်ဖဲမဟါတနံၤညါလီၤ. အဝဲကွဲမုာ်က့ၤဝဲဒၣ် ထံဖိကီၢ် ကွဲမုာ်က့ၤဝဲဒၣ် ပကတဲလၢအီၣ်လါအစိုးရသ့ၣ်နီၤ, ကွဲမုာ်က့ၤဝဲဒၣ် ဒ်သိး NUG ပှၤလၢဟးအိၣ်လၢပှၤထံပှၤကီၢ် ဟးအိၣ်လၢတၢ်လီၢ်တကုဆါဒၣ်လၢဟီၣ်ခိၣ်ချၢ ဒီးသူၣ်ထီၣ်ဝဲဒၣ်ပဒိၣ်ပပှၢ်သ့ၣ်တဖၣ်, ဒီးသူၣ်ထီၣ်ဝဲဒၣ် အဝဲ ပကတဲလၢ online platform ယနီၤ, online platform န့ၣ် စံးဝဲဒၣ်လၢ ဒ်သိးလၢအဝဲန့ၣ်န့ၣ် တၢ်ပၢၢ်ဆၢဝဲန့ၣ် အတၢ်တုၤလီၤထီၣ်ဘးကအိၣ်အဂီၢ်, ဒီးအန့ၣ် ပကတဲလၢအတၢ်မိၢ်လံၤမိၢ်ပှၢ်ကဖျါထီၣ် တုၤလီၤထီၣ်ဘးအဂီၢ်န့ၣ်ဒီး အဝဲကွဲမုာ်က့ၤဝဲဒၣ် ပှၤသ့ၣ်တဖၣ်န့ၣ်ခဲလၢာ် လၢကဘၣ်ဟဲက့ၤနုာ်လီၤဒီးမၤသကိးတၢ်လၢ ထံလီၢ်ကီၢ်ပူၤန့ၣ်လီၤ. မ့ၢ်ကွၢ်ကၠိသကိးအီၤဒ်န့ၣ်ဒုး တကဲထီၣ်ဘၣ်န့ၣ် အဝဲစံးဝဲလီၤ. ဒီးစံးဝဲဒၣ်လၢ မ့ၢ်တဲတၢ်ကတိၤလၢာ်ဒီး ပကတဲလၢတၢ်ယံၤန့ၣ်တၢ်စၢၤ တၢ်ဘူးန့ၣ်တၢ်တံၢ်လီၤ. အဃိသတးန့ၣ် အဝဲကွဲမုာ်က့ၤဝဲဒၣ် အဖိအလံၤသ့ၣ်တဖၣ်ဒ်သိး ပှၤသူၣ်ဘီၣ်သးစၢ်မ့ၢ်ဂ့ၤ, ဒီး NUG လၢထီဘိကမံးတံာ်မ့ၢ်ဂ့ၤ, ဒီးလၢလိဒီး လၢအမၤသကိးတ့ၢ်တၢ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲဆၢမုၢ်လၢ်ဝဲဒၣ်လၢ အတၢ်ကဘၣ်ဟဲက့ၤ ဒီးနုာ်လီၤမၤသကိးဝဲဒၣ်တၢ်လၢ အထံလီၢ်ကီၢ်ပူၤ ဒီးအထံဆၢကီၢ်ဆၢ ကဘၣ်ဟဲက့ၤနုာ်လီၤဝဲဒၣ်လီၤ. မ့ၢ်အိၣ်လီၤလၢအကၠီၣ်စုၤန့ၣ် တဲတၢ်နာ်က့န့ၣ် ပကတဲလၢအသိအသ့ၣ် ဒီးဆူအကမီၤ ဒီးအတၢ်လၢတၢ်ပှဲၤ ခီပညီန့ၣ် အတၢ် အဲၣ်ဒိးတဲလၢ အထံအီၣ်မူးခီပညီန့ၣ် တတုၤလီၤထီၣ်ဘးဘၣ်မ့ၢ်နီၤ. မ့ၢ်တဟဲက့ၤဘၣ်ဖုးန့ၣ်န့ၣ် အဝဲတၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်ကဖီကယုၢ်လီၤန့ၣ် အဃိသတးန့ၣ် ပယီၤတကိးကိးပယီၤန့ၣ် အဝဲကိးလီၤအသးလၢ online အစိုးရ မ့ၢ်နီၤ. အဝဲန့ၣ်န့ၣ် အိၣ်ဒၣ်လၢ online ဖီခိၣ်လီၤ. လၢ ground ခီန့ၣ် တထံၣ်အီၤဘၣ်န့ၣ်လီၤ. ဒီးပထံၣ်ဘၣ်လၢ NUG န့ၣ် ဖံးသကိးမၤသကိးတၢ်န့ၣ် အတဖိလိာ်ဒီးကလုာ်ဒူၣ်ဖိန့ၣ်အိၣ် ဒီးအဖိလိာ်ဒီးအိၣ် တဘျီတခီၣ်ဒီးတၢ်မၤဟီဒုး နကစၢ်ကဒဲကဒဲန့ၣ်န့ၣ်လီၤ. အဝဲတဘျီတခီၣ်န့ၣ် န clash န့ၣ်အိၣ် ဒီးလၢတၢ်ကကဲထီၣ်အဂီၢ်န့ၣ် clash န့ၣ်အိၣ် ဒီးဘၣ်ဃ့လီၤအီၤန့ၣ်လီၤ. နာ်က့ဟီဒီး နမ့ၢ်ကွၢ်လၢ NUG ဟီဒီး စံးဝဲဒၣ်လၢသးတတူၢ်လိာ် 2008 တၢ်ဘျၢခိၣ်သ့ၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်အတၢ်ကရၢကရိ NUG ဟဲကဲထီၣ်န့ၣ် ဟဲကဲထီၣ်ဒၣ်လၢအဝဲန့ၣ် 2008 တၢ်ဘျၢခိၣ်သ့ၣ်အဖီလာ်လီၤမ့ၢ်နီၤ. ဘၣ်မနုၤဃိပတဲလၢ 2008 တၢ်ဘျၢခိၣ်သ့ၣ်အဖီလာ်လဲၣ်န့ၣ် ခီပညီ 2021 ပှၤမၤဝဲဒၣ် တၢ်ဃုထၢ election, general election အဝဲန့ၣ်န့ၣ် ခီဖျိလၢ တၢ်ဃုထၢဝဲန့ၣ်န့ၣ် အိၣ်ဒၣ်လၢ 2008 တၢ်ဘျၢအဖီလာ်အသိးန့ၣ် NUG လၢဟဲလိၣ်ထီၣ်ဖးထီၣ်သ့ၣ်တဖၣ်နာ်က့န့ၣ် မ့ၢ်ဒၣ် 2008 တၢ်ဘျၢအခိၣ်သ့ၣ် အပှၤလၢဟဲလိၣ်ထီၣ်သ့ၣ်တဖၣ်လီၤမ့ၢ်နီၤ. အဝဲန့ၣ်ခီဒီး ထံရူၢ်ကီၢ်သဲး အတၢ်အိၣ်သးဒီး ပကဘၣ်ပဲာ်ထံနီၤဖးအီၤ တမ့ၢ်လၢပိာ်ခးဘၣ်မ့ၢ်နီၤ, analysis လီၤနီၤ, တမ့ၢ်လၢပာ်ဒံးပာ်ကမၣ်ဘၣ်, မ့ၢ်ဒၣ်လၢတၢ်ပဲာ်ထံနီၤဖးသကိးန့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ဂ့ၢ်ဟဲယတဲမၤမးလီၤ. အဝဲ တဲဝဲဒၣ် ဖဲန့ၣ်အခါန့ၣ် ပှၤကွဲးလံာ်ဟါန့ၣ် ဖးယံာ်လံ 2030 ဒီး 2025 ဘၢၣ်စၢၤန့ၣ် အဝဲ ပှၤကွဲးလံာ်တဂၤန့ၣ် စံးဝဲဒၣ်လၢ ဘၣ်သ့ၣ်သ့ၣ်လၢကီၢ်ပယီၤန့ၣ် လီၤမၢ်သ့မ့ၢ်နီၤ, ကီၢ်ပယီၤန့ၣ်လီၤမၢ်သ့လီၤ. နကီၢ်ပယီၤကလီၤမၢ်အဂီၢ်န့ၣ် ကျဲအိၣ်ဝဲဒၣ် တမ့ၢ်လၢအိၣ်တဘိဘၣ်မ့ၢ် ကအိၣ်ဝဲဒၣ်ခံဘိ ကီၢ်ပယီၤကလီၤမၢ်အဂီၢ်န့ၣ် အဝဲကျဲကအိၣ်ဝဲဒၣ်တၢတဘိန့ၣ် အဝဲပကတဲလၢတရူးအတၢ်ဒိၣ်စိဒိၣ်ကမီၤ ဒီး India တၢ်ဒိၣ်စိဒိၣ်ကမီၤဒီး Indo-Pacific ဖဲ အတၢ်ဒိၣ်စိဒိၣ်ကမီၤ အၡးထံကီၢ်သ့ၣ်တဖၣ်အတၢ်ဒိၣ်စိဒိၣ်ကမီၤဒီး အဝဲအမဲရကၤဂဲၤလိာ်ကွဲတရူးသ့ၣ်တဖၣ်ဒီးကီၢ်ပယီၤလီၤမၢ်သ့ အဝဲန့ၣ်ကျဲတၢတဘိ ဒီးခံဘိတဘိန့ၣ် ကလုာ်ဒူၣ်ဖိလၢအဒုးတၢ်သ့ၣ်တဖၣ်န့ၣ် မ့ၢ်န့ၢ်ဘၣ်က့ၤတၢ်ခွဲးတၢ်ယာ် မ့ၢ်ဟံးက့ၤအထံအကီၢ်အဟီၣ်ခိၣ်ကပံာ်တဂၤန့ၣ် ဆူမဲာ်ညါန့ၣ် ကီၢ်ပယီၤကီၢ်စၢဖှိၣ်န့ၣ် တအိၣ်လၢၤဘၣ်န့ၣ် အဝဲ ပတဲအီၤသ့န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် မ့ၢ်ကွၢ်က့ၤဒီးအကျိၤသးကလိၤန့ၣ် ပှၤတဲတၢ်န့ၣ် ဟီဒုးမ့ၢ်ဒၣ် ပညာရှင် လၢညါလီၤ. အဝဲတဲပှၤဂၤန့ၣ်သံလံပှၤတဲတၢ်န့ၣ် နာ်က့အိၣ်အနံၣ် တဲဝဲဒၣ်န့ၣ် ကအိၣ်လၢအနံၣ်ဒီဆံဃၣ်ဃၣ်လံ. နာ်က့ခဲအံၤန့ၣ် မၤသးမၤသးသိဖျါထီၣ်ဝဲဒၣ် ကယီကယီကယီန့ၣ်လီၤ. အခီပညီပကတဲလၢပှၤကျါန့ၣ် တၢ်ထံၣ်လၢညါခီန့ၣ် အိၣ်မ့ၢ်နီၤ. အဃိသတးဒီး တနံၤညါအံၤ တဂီၤညါအံၤခီဒီးအဝဲ တၢ်ကစီၣ်ဒီးယကတဲဒီးအပှဲၤလီၤ. ဒီးတၢ်ကစီၣ်ဟီန့ၣ် ယတဲဟီန့ၣ် အဝဲအိၣ်လၢပယီၤကျိာ်ခဲလၢာ်လံမ့ၢ်နီၤ. ဒီးမ့ၢ်ဒၣ်ယက့ၤတဲက့ၤလၢပှၤကညီကျိာ်ဒ်ယနၢ်ပၢၢ်အသိးလီၤ. တၢ်ဘျုးဒိၣ်မးလၢပုၢ်ဝဲၢ်နီၢ်ကၠီသရၣ်သမါမိၢ်ပၢ်သ့ၣ်တဖၣ် ဖံသကိး တဲကနၣ်ဝဲဒၣ်ဟ့ၣ်ဂံၢ်ဟ့ၣ်ဘါ ယၤအဃိသတးဒီး တၢ်ဘျုးဒိၣ်မးလီၤ. ခါဆူမဲာ်ညါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါဂ့ၤဒံးဘၣ်ဖိ မၤထီၣ်အီၣ်ထီၣ် ခုၣ်ဒံး ထံ ဆၢဒံးကနဲစီ တၢ်အိၣ်မူန့ၣ် နၢမူဒိၣ်န့ၢ်ဒံးဖီ ဒီးသုကသးဖှံ ဒ်သိး ထိၣ်ဘျ့ၣ်ဘျီၣ်လၢတၢ်ဖီဖီအသိး, ဒီးသုမၤဒိၣ်အီၤဒီးသုအီၣ်ဘၣ်ဒိၣ်, သုမၤဆံးအီၤဒီးသုအီၣ်ဘၣ်ဒိၣ်, ဒီးသုကကၢ သုကလီၤလၢပှၤထံကိး သုကလီၤလၢပှၤကီၢ်ကိး, ပကတဲသုကလီၤလၢပှၤထံကိး သုကလီၤလၢပှၤကီၢ်ကိး သုကဂ့ၤဒံးဘၣ်ဖိ သုကစၢၤသုသွဲၣ်ကအါထီၣ်ဂီၢ်ထီ, ဒီးအဝဲန့ၣ်သုကကါဒိၣ် လိၣ်ပယၢ်ဒိၣ်ဒံ, အဘျီန့ၣ် သုကကၢမှံကၢပှၢ် တုၤလၢသုခိၣ်သးဃံ ဝါ ဒ်သိးကဟၢဖီ အသိးန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤ ဆၢဝါ ဆၢမုၢ်လၢ် ဒီးသ့ၣ်နီၣ်ဆၢဂ့ၤသု လၢလီၢ်ယံၤလီၢ်ဘူး ခဲလၢာ်န့ၣ်လီၤ. မ်သုကပှဲၤဒီးတၢ်သးခု ဆဲးလၤဂ့ၤထီဘိ တၢ်ဘျုး.